လဲၤ brother ပဟဲက့ၤတုၤလံနီၤ, မ့ၢ်မ့ၢ်ပလဲၤဘါယွၤ, ပဟဲက့ၤတုၤလံ ပဟဲက့ၤတုၤလံ, အံၤ ဘှံးတၢ်ကိၢ်ရၣ်, တၢ်ကိၢ်တၢ်ကိၢ်တၢ်ကိၢ်, ဟဲက့ၤအိၣ်ဘှံးယၤ ရၤမုၢ်, ရၤမုၢ်သ့, ဟဲက့ၤအိၣ်ဘှံး, နကၠိၣ်နၤလဲၣ်နၤအံၤ ကဘၣ်မ့ၢ် အီၣ်ကၠိၣ်, အကိးလၢအီၣ်ကၠိၣ်ဒ်ကဘၣ်မ့ၢ်တၢ်ခဲလီၤ, ပဟဲက့ၤတုၤမး ပဟဲက့ၤအိၣ်ဘှံးလၢ မုၢ်ဂၤအံၤ အဝဲဆါအီၣ်ဒၣ်ယံၤနီၤ, ဆါအီၣ်ကိးဖိနီၤဖိ တမ့ၢ်ဒီးဟံးအီၣ်သ့လီၤ ဘၣ်နီတမံၤဘၣ်, အီၣ်တကိးထံလံ, အန့ၢ်ဂၤဒ်သရၣ်မုၣ်, အဝဲ မဲာ်ချံဘၣ်ပံာ် ထးတံၢ်လီၤမၢ်, ဟဲက့ၤအီၣ်တကိးထံလံနီၤ တၢ်ကိၢ်လီၤန့ၣ်, တၢ်ကိၢ်ယၤတၢ်ဖိ, လီၤနကပၢပာ်ယွၤသးဒိၣ်ဆံးက့နီၤ နကွၢ်လၢယဲလီၤ, အီၣ်ထံ, အီၣ်ထံ, သရၣ်မုၣ်မၤဆဲးအံၤဂၤ, အဝဲလၢကီၢ်ချၢပၢ် ဟဲက့ၤသီသီ, ဖးဒိၣ် လၢန့ၣ်တဂၤဖိသၣ်ခိၣ်စဲးမီၤ ဆါဒီးသ့လံန့ၣ်န့ၣ်က့န့ၣ်, ဆ့ၣ်နီၤလၢန့ၣ်ဘၣ်န့ၣ် တကွၢ်ဘၣ်မ့ၢ်ဘၣ်န့ၣ်က့, အမိၢ်ဧါ, အမိၢ်, ဟဲက့ၤတုၤအိၣ်ဘှံးအိၣ်သါလံ, အဝဲသူၣ်ဒီးဖီဖိမတၤဖိဂ့ၤရၢၢ်နဂၤတကွံ, တၢ်လုၢ်အီၣ်သးသမူ, ကဘုးထိးမးဝဲ, သူၣ်တကွံဝဲန့ၣ်, တဆဲးလဲၤထိးလဲၤလဲၤလီၤ, ဒုတဆံထိး လီၤ, ပဟဲက့ၤ, ပဟဲထီၣ်ဖဲမိၢ်ဝဲမး, ပဟဲက့ၤ, တၢ်ဘှံးသးလံနီၤ အီၣ်ကၠိၣ်အ့ထိညၣ်, ဘူ, ပှဲၤလီၤပှဲၤလီၤ, ဖံစီကဲဝဲသရၣ်ဖိအံၤဂၤ တၢ်ဘျုးတၢ်ဘျုး, hello, brother, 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 အကဲ ပဟဲကဒီးလၢပီၣ်လိာ်ကျိနီၤ ပဟဲဘါယွၤ, မ့ၢ်ကီး ပဟဲဘါယွၤလၢပီၣ်လိာ်ကျိကဒီးလံ, ပဟဲဒ် အိၣ်တဂၤခံဂၤလီၤနီၤ, တၢ်ဆၣ်ပိာ်ခွါအိၣ်သၢဂၤလီၤ, အကဲဘုဂီၢ်လံနီၤ, ပဟဲဘါယွၤ, ပဟဲတုၤကဒီးသးတဘျီ, လၢတၢ်လီၢ်ဖဲအံၤတမ့ၢ်ဘၣ် မၤပဟဲဘါယွၤလၢ ကၠိဘါယွၤကၠိပူၤ အခဲလီၤဖဲလၢ ပှၤဟံၣ် သရၣ်မုၣ်, သရၣ်မုၣ်, okay, okay နီၤ, ပလဲၤလံ, ပလဲၤဘူးတုၤလံအီၤတကၠိဖိတုၤလီၤ, အဘုန့ၣ်က့ၤဂီၤထီၣ်လံ, ထံဒိၣ်လီၤလၢပီၣ်လိာ်ကျိ သ့ၣ်ဖူန့ၢ်လီၤဆူန့ၣ် ထံကျိန့ၢ်န့ၣ်, ကဲသ့ၣ်ဖူန့ၢ်န့ၣ်လီၤဆူလီၤကီးနီၤ သ့ၣ်ဖူလီၤဆူန့ၣ်, ဟးဒိၣ်ညါနီၤ, ခဲလီၤ ပကဒိ ပှဲၤလီၤမးနီၤ ပဝဲဒၣ်သ့ၣ်တဖၣ်အံၤ, ပဟးစှၤစှၤဂၤလီၤ, နီၤ, okay, okay, တုၤလံ, တုၤလံ တုၤလံဖဲလီၤ, ပမၤလီၤဖဲလီၤနီၤ, မုၢ်ညါနီၤ, ထံဒိၣ်လီၤ ဖဲမဟါကၢၢ်မူခိၣ်စူၤ ကွၢ်ဘုဘျ့ဖးန့ၣ် ကွၢ်သ့ၣ်တဖၣ်လီၤတီလံ, ကွၢ်လၢထံဒံး, ထံကျိဖိလီၤနံၣ်လီၤအံၤလီၤ နာ်က့န့ၣ်ဒိၣ်လီၤဒုး, န့ဆၢၣ်, ကစၢ်ယွၤစုတၢ်ဘၣ်တ့န့ၣ် ပတြီတန့ၢ်ဘၣ်, ပှၤကညီဖိကတြီနာ်က့တြီဖဲလဲၣ်တြီတန့ၢ်ဘၣ်, အဝဲအံၤန့ၣ်မ့ၢ်တၢ်ဟ့ၣ်ဆိကမိၣ်ဖးဒိၣ်တခါလီၤ, ကစၢ်ယွၤစုတၢ်ဘၣ်တ့န့ၣ် ဆံးဆံးဖိလီၤနာ်က့န့ၣ်, နကပတုာ်အီၤဒ်တညီဘၣ် တညီဘၣ်တၢ်ဝဲအံၤ ပကတီထံဒီးပကတီတံၢ်အီၤနာ်က့တညီဘၣ်, ဒုးဆိကမိၣ်ပှၤမ့ၢ်ခဲအံၤန့ၣ်, ကွၢ်အံၤ, လၢဘုထံကျိပူၤ, အံၤကၠီကၠိတစဲးဖိညါန့ၣ်ဆိကမိၣ်လီၤ, ဖဲခါဒ်ပှၤကွဲဝံၤလံနီၤ, ကွဲဝံၤတဒါလံဖဲက့ၤ, ဖဲထီၣ်, တယံာ်ဘၣ်လီၤတုၤလီၤ ဘူးတုၤလံမးလၢတၢ်ခီလံန့ၣ်, စဲးဖိ, ပျီပျီ, အကဲ, ပှၤကွဲဝံၤမးခါ, လဲၤလံ ဘၣ်လဲၤလၢခီလီၤ, ထံဒိၣ်လီၤ, မ့မ့ၢ်ဘၣ်လၢ, မ့မ့ၢ်ဘၣ်လၢထံဒိၣ်လီၤဆၢဒီး, သရၣ်ဖိဒၣ်အံၤဒ်လဲၤတသ့လၢၤဘၣ်နီၤ, လၢကီၢ်အံၤခါဒၣ် လၢပျီခိၣ်ဒၣ်အံၤ, ဝဲအံၤ, လၢဘုဒိကလီၤဆူယၤတဖီခိၣ်, ပှဲၤပှဲၤပှဲၤနီၤ, လၢကတတီၤကဲ, မူခိၣ်စူၤ, ဘုဘျ့း ဘူးတုၤလံနီၤ, ဘူးတုၤလံ, ဘူးတုၤလံ, ဘျ့းလီၤ, တတီၤအံၤကဲထံကျိမးနီၤ, နဟဲဃိပျီန့ၢ်က့ၤအီၤလံ, နာ်က့ အမ့ၢ်ဒိၣ်ဒ်တညီဘၣ်ဒံး, အကဲတညီဘၣ်မးအံၤ, အထံကျိနာ်က့ နဟဲက့ၤပာ်န့ၢ်အီၤလံန့ၣ် ဟဲက့ၤပာ်န့ၢ်အီၤလံန့ၣ်, အဝဲက့ၤလီၤဝဲန့ၣ်လီၤ. ဟဲဘူးတုၤလံ, ကနၣ်ဖံကၠိခိၣ်သရၣ်မုၣ်အဝဲ, ဖဲကတုၤလီၤ, အိၣ်တ့ၢ်ဖဲန့ၣ်လီၤန့ၣ် တစဲးဖိလီၤ. ဖဲလၢကျဲ, ကျဲတဂ့ၤအါဘၣ် ဘၣ်အၢပသ့ၣ်ဝံၤတကိးခီ ကဲ ပဟဲတုၤလံ ပဟဲတုၤလံ, ပဟဲတုၤလံ ပဟဲတုၤလံ ပကဟဲဘါ ဟဲဘါလၢ အဒၢးန့ၣ်မး, ဟဲဘါယွၤဖျၢၣ်န့ၣ်တုၤလံ တုၤလၢအဒၢးလံမးနီၤ, ပှၤညီဟဲလံဒၣ်, အဘုညါဖိလဲၣ်, အိၣ်ဘျီညါဖိဘျီ, တထံၣ်နီတဘိမး, ညၣ်သုး အိၣ်လၢကပံာ်လၢ်နီၤ ကဲပကွၢ်တဖျါဘၣ်, အကဲယထံၣ်လိာ်သးသရၣ်တကိး သရၣ်ထံၣ်လိာ်သး နီၢ်မ့ၢ်စဲလိာ်သး, သရၣ်ဒိၣ်ဧါ, ကွၢ်တပူၤဃီ, က့ၤဒုးလၢဂီၤလၢသီယဲဒ်, ဟဲတုၤလံ ဟဲတုၤလံ, သရၣ်ဖိ အိၣ်ဆူၣ်အိၣ်ချ့ ကဲဒဲးဖျၢၣ်ဃီမးနီၤ ဟဲတုၤလံ, လဲၣ်, ဟဲဒီး, ဟဲတုၤလံနီၤ, လၢဒဲးဒဲး, အကဲ, ဆူ, ယဲ, တၢ်ကဲကဖျီသးက့မးနီၤ. မၤယနါအံၤ, ဟံးကစၢ်အိၣ်လံ, ပတုၤလၢဟံၣ်ပူၤ, ပသးဝံၣ်သီၣ်ကဒံကဒါလံနီၤ, OK OK ပကဒိပှဲၤလီၤနီၤ, bye bye. အယီၤ, ပကစၢၢ်ခိၣ် ပှၤဖိတဒုတ့ၢ်အံၤ ပမၤလၢစၢၢ်ခိၣ်ပှၤပိာ်ထူ, အကစၢၢ်ခိၣ်စ့စ့လီၤ, ထူလၢကစၢၢ်ခိၣ်စ့စ့လီၤနီၤ, နကွၢ်မၤဝဲဒ်န့ၣ်, နကွၢ်မၤဝဲကဲတဲ, ပှၤလၢတဂၤ, လၢတဂၤမၤဒ်, လၢတဂၤအံၤ, အဝဲထဲထဲ, ပှၤလၢခိၣ်ဒ့ဖိအဃိထဲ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 , လၢအစုဒ့ဖိအဃိထဲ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 , လၢ ထဲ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 န့ၣ်, လၢတဂၤမၤကဒီးဒ်, မၤဖဲမၤဖဲ, မ့ၢ်ဒီးပိာ်န့ၣ်သ့လီၤနီၤ, အါနၢ်တဂ့ၤ ယီၤတဂ့ၤနီၤ, အကဲဖဲက့မး ဖဲက့, ဖဲက့, အံၤဂၤပိာ်ဝဲက့, ဘၣ်ဃိလၢသွဲၣ်လါမ့ၣ်အူလီၤနီၤ, တၢ်အံၤတၢ်ဖိတၢ်လံၤတအိၣ်ဘၣ်တဘီဘၣ်, မၤဝဲလၢက့လီၤ, ဝဲတဲက လၢဘၣ်ဖီၣ်လၢမ့ၣ်အူလီၤအံၤ အိၣ်, တကဲတဂၤသူဆွံ, မၤလၢမ့ၣ်အူလီၤ, စ့ကျိၤမိၢ်စ့မိၢ်ဒီး ပမၤလၢစဲးလၢဖီကွံာ်ညါ, အိၣ်ကစၢၢ်ခံကလိကျါကျိာ်ဒိၣ်စ့တအိၣ်ဘၣ်မၤစံလီၤလၢစု, ကွၢ်ကွၢ်အူလီၤမ့ၣ်လီၤ, နကွၢ်ကွၢ်အံၤဂၤအံၤ, ကဲ, ကတမ့ၢ်အိၣ်ကဲဟီၣ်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 အံၤ ပူၤဖိအတခါအံၤ ပှၤမၤလၢထူလီၤအံၤ, ပှၤတမ့ၢ်လၢ အံၤ, ထူကိၣ်လိာ်လၢနသူလီၤပှဲၤလီၤ မ့မ့ၢ်လၢပှၤမၤလၢဝ့ၢ်ပူၤဒၣ် မၤလၢစဲးလၢဖီတမံၤဘၣ်စ့ၢ်, လၢမၤလီၤလၢခီၣ်န့ၣ် ယီၤဝဲတတတတတတတ နဆံးမံဟူးတမံၤ, နကလၢတခါ, ကဲထီၣ်လံဘျီ, ကဲထီၣ်လံဘီရီလၢနထံၣ်အံၤ ကဲထီၣ်လံခါ, နလၢဘိတကဲထီၣ်ဒံးဘၣ်, အံၤဘိတကဲထီၣ်ထါ, ပှၤလၢ, ပှၤလၢအံၤခါအံၤ, က့အီၤ, က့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 အံၤ, ကဲထီၣ်လံ တဘိဝံၤတဘိ တဘိဝံၤ, အကိးလၢဖဲက့, အိၣ်လီၤတဲာ် ပိာ်က့တဂၤ အခါအိၣ်ဒံးက့ နကွၢ်ယဒီဘိ, တဒါအယၤလၢတဒါဆၣ်ထွဲယၤဘၣ်, မၤဆၣ်ထွဲအီၤအံၤနကွၢ်, အိၣ်ဆၣ်ထွဲအီၤနကွၢ်, ရဲ လၢအံၤတခါနကွၢ်အံၤတဂၤမၤဝဲဘု, မၤတကဲထီၣ်ဒံးဘၣ် နကွၢ်တကဲထီၣ်တဂၤဒၣ်ဒီး, နကွၢ်အံၤတကဲထီၣ်ညါ အဝဲပ့ၤလဲၤလီၤ မ့ၢ်ကဲထီၣ်ဘီရီလၢအီၤအံၤ, မ့ၢ်ကဲထီၣ်ဘီၣ်ရီၣ်လၢ် တကဲထီၣ်နကွၢ် ယါလီၤနီၤနီၤ ခဲအံၤဖိဒိၣ်ကွဲးလီၤ တၢ်ဘျုး လၢဝဲလိၤ နကွၢ်ကွၢ်, ပှၤကစၢၢ်ခိၣ်, ပှၤကစၢၢ်ခိၣ်ပိာ်ဖဲအီၤအံၤလၢ ကစၢၢ်ခိၣ်မၤနီၢ်ကီၢ်လၢစုလီၤ တခါအံၤ, တမၤလၢစဲးလၢဖီဘၣ်, နကွၢ်အံၤ, လၢအံၤတဂၤနာ်က့, မၤဝဲလၢစုလီၤအံၤ, တမၤဝဲလၢ